ဆိန့ၣ် ယစံးဘျုးကစၢ်ယွၤလီၤ. လၢတၢ်ပာ်သူၣ်ပာ်သးအပူၤ ဒိးန့ၢ်ဘၣ်တၢ်ခွဲးတၢ်ယာ် တၢ်ဆၢတၢ်ကတီၢ်, သရၣ်ဖိတဂၤန့ၣ် အမံၤဒ်လဲၣ်မး ယတသ့ၣ်ညါဘၣ်, ဒီးသ့ၣ်ညါယၤဒ်လဲၣ်ဒီး ယတသ့ၣ်ညါဂီၢ်ဘၣ်. ပအီၣ်ဘၣ်အီဘၣ် သရၣ်တၢ်ဒံၡံဖိဃီဖိအထီၣ်သိထီၣ်ညၣ် ယအီၣ်ဘျီတၢ်မိၣ်မံသးနီၤ, ယမံဘၣ်သးတမှဲဖိဒီး သရၣ်သရၣ်ဒဲး ကမၤဟါက မ့ၢ်ဖးဖီတၢ်ဘါ မၤတၢ်ကစီၣ်ဒဲး ယဟ့ၣ်နၤတၢ်ဆိၣ်ဂ့ၤဒဲးနီၤ, ယဖုးဘၣ်ယသးနီၤ, ဖုးဘၣ်ယသး ဘၣ်ဆၣ်သနာ်က့ဒီး ယတဂ့ၢ်လိာ်အီၤဘၣ်, ယတဂ့ၢ်လိာ်အီၤဘၣ်, ယဆၢဟ့ၣ်ကတီၢ်ယၤဒီး ယစံးဘျုးဘၣ်အီၤ လၢဟ့ၣ်ခီဟ့ၣ်နီၤယၤအတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. တၢ်အိၣ်ကတဲာ်ကတီၤသး တလၢတပှဲၤဘၣ်, ဘၣ်ဆၣ်သနာ်က့ဒီး ပကဟ့ၣ်ဘါလိာ်သကိးပသးနီၤ. ဆိကတၢၢ်ဒ်ပစံးဘျုးကစၢ်ယွၤလီၤ. တၢ်စံးဘျုးစံးဖှိၣ်န့ၣ်နီၤ, မ့ၢ်ဝဲဒၣ်ပဝဲဒၣ်ပှၤသ့ၣ်ညါယွၤနီၤ, ပှၤနာ်ယွၤ ပှၤခရံာ်ဖိသ့ၣ်တဖၣ်အန့ဆၢၣ်တခါဘၣ်နီၤ. န့ဆၢၣ်တခါအံၤမ့ၢ်တအိၣ်လၢပပူၤဘၣ်န့ၣ်နီၤ, ပတဲလီၤပသးလၢ ယွၤအဖိတသ့ဘၣ်. ဒီးအဆိန့ၣ်ပစံးဘျုးယွၤ ဒီးပစံးထီၣ်ပတြၢၤယွၤလီၤ. ယတၢ်ဘၣ်ထွဲဒီးပှၤဂီၢ်မုၢ်ဘၣ်နီၤ, ဒ်ယမ့ၢ်တၢ်အိၣ်ဖှိၣ်, ပကတဲလၢတၢ်အိၣ်ဖှိၣ်အပၢ်လီၤမး. ယဖိယလံၤအိၣ်အဂၤ 120 နီၤ. မိၢ်အါဒံပၢ်အဂၤအဖိဒီးအိၣ်တဂၤတမျိုးကီလီၤ. အဝဲသ့ၣ်န့ၣ်နီၤ, ပှၤကိးဂၤဒဲးဒုး ယထံၣ်ဘၣ်လၢအဝဲဒၣ်သ့ၣ်တဖၣ်သးလီဝဲဒၣ်တၢ်ဆိၣ်ဂ့ၤနီၤ. တမံၤဂ့ၤတမံၤဂ့ၤလီၤ. သရၣ်ဧၢ, ယဝၤတဂၤအံၤ အီသံးဆူၣ်ကသ့လီၤ. တမၤထုကဖၣ်န့ၢ်ယၤ, သုသိသုတအီလၢၤသံနီၤ. ဒီးယတဲဝဲနီၤ, ဒီပုၢ်ဝဲၢ်မုၣ်ဧၢ, ယဲယမ့ၢ်ဘါထုကဖၣ်န့ၣ် ပှၤမ့ၢ်ဘျါက့ၤ ပှၤမ့ၢ်ဂ့ၤထီၣ်န့ၣ်သံနီၤ, မ့ၢ်တဂ့ၤထီၣ်န့ၣ်သံလီၤ တဘျီဃီလီၤ. ဒီးယဘါထုကဖၣ်န့ၢ်အီၤကစီဒီ ဒီးယဖိဒိၣ်လီၤနီၤ, ဖိဒိၣ်တဂၤန့ၣ် ပသိၣ်အီၤပတဲအီၤဒီးတမ့ၢ်ဖိသၣ်ကီဘၣ်, ဒီးယဘါထုကဖၣ်န့ၢ်အီၤဝံၤနီၤ, ဒီးယနၢ်ဟူက့ၤတဲဝဲဒ်လဲၣ်နီၤ, ဆုတောင်းတာ ဆုတောင်းတာပဲ, တောင်းတာ တောင်းချင်တာပဲ, ဒီးပမၤတသ့ကီဘၣ်, ဒီးယတၢ်ထုကဖၣ်အံၤမ့ၢ် တမ့ၢ်တၢ်ထုကဖၣ်လၢလီၤတံၢ်လီၤဆဲးဧါဒ်တသ့ၣ်ညါဘၣ်နီၤ, အသီတလါဒီးအဝဲဒၣ်အီအီလီၤမံလီၤမံဖးထီလိၤလီၤ, ဒီးယတၢ်ထုကဖၣ်လၢအဂီၢ်န့ၣ် ဒၣ်သံ တၢ်ဘၣ်ယွၤအသးအဖီခိၣ်, တနီၤနီၤဟဲသရၣ်ဧၢ, ယၤအံၤနီၤ ယမချမ်းသာချင်လိုက်တာ, ကောင်းကြီးပေးပါဦး, အမလေးဗျာ, မချမ်းသာချင်ပါနဲ့, ကျွန်တော်ကောင်းကြီးမပေးတတ်ဘူး, ကောင်းကြီးပေးတဲ့ ပိုက်ဆံလိုချင်လား, ကောင်းကြီးပေးတဲ့ဘုရားကိုလိုချင်လား. ယဘါထုကဖၣ်န့ၢ်အီၤ, ယဘါထုကဖၣ်လီၤ ဒ်သိးကသ့ၣ်ညါတၢ်ဆိၣ်ဂ့ၤအကစၢ်, ယတဲအီၤကစၢ်ယွၤန့ၣ် တၢ်လၢနသးလီခဲလၢာ်န့ၣ် ကစၢ်ယွၤတဟ့ၣ်နၤဘၣ်. နဘါထုကဖၣ်ထဲလဲၣ်ထဲလဲၣ်န့ၣ် တဟ့ၣ်ဘၣ်. အဝဲကဟ့ၣ်ဒၣ်နၤလၢတၢ်လၢနကြၢးန့ၢ်ဘၣ်အီၤလီၤ. နားလည်လား, နားလည်ပါတယ်ဆရာ, ဆရာရဲ့, ဆုတောင်းပေးပါဦး, ချမ်းသာချင်လိုက်တာ. အမျိုးမျိုးလီၤမ့ၢ်နီၤ, ပအိၣ်ဒီးပဖိပလံၤအါတၢ်ထုကဖၣ်အဂ့ၢ်န့ၣ်, တနီၤန့ၣ်နဘါထုကဖၣ်ဒ်သးတစဲးဖိဒဲး, နည်းနည်းဆုတောင်းပေးပါဦး, တၢ်ထုကဖၣ်စဲးဖိဘၣ် ယဘၣ်ဘါထုကဖၣ်, ယဘါထုကဖၣ်န့ၣ်သုတသ့ဘၣ်နီၤ, ပကဘါထုကဖၣ်အါယၤပါယၤ အဃိသတးဒီးမုၢ်တဟါနၣ်ရံၣ်အံၤနီၤ, တၢ်ဂ့ၢ်မိၢ်ပှၢ်မ့ၢ်နီၤ, ပကတဲတၢ်ဂ့ၢ်မိၢ်ပှၢ်ဝဲန့ၣ်ကမ့ၢ်ဒၣ် တၢ်ထုကဖၣ်နီၤ, လၢကစၢ်ယွၤတဃၣ်ဒူချၢအသး, ဘုရားသခင်မငြင်းနိုင်သော ဆုတောင်းခြင်း, မငြင်းနိုင်သောဆုတောင်းခြင်းနီၤ. လံာ်ယၤကိာ်အဆၢဒိၣ် 4 အဆၢဖိ တဲဒီးဆူညါ, တၢ်ဒုးလိာ်ယၤလိာ် ဒီးတၢ်အ့ၣ်လိာ်ဆိးက့လိာ်န့ၣ် အိၣ်ထီၣ်လၢသုကျါလၢလဲၣ်ခီလဲၣ်. လၢသုသးကွံတၢ်တဖၣ်လၢအဒုးတၢ်ယၤတၢ်လၢသုက့ၢ်သုဂီၤအကျါတမ့ၢ်ဘၣ်. သုသးကွံတၢ်ဒီးသုတန့ၢ်ဘၣ်တၢ်ဘၣ်. သုမၤသံပှၤကညီဒီးသုသးက့ၣ်တၢ်ဒီးသုန့ၢ်ဘၣ်တၢ်တသ့ဘၣ်. သုဒုးတၢ်ယၤတၢ် ဒီးအ့ၣ်လိာ်ဆိးက့လိာ်သုသးဒီးသုတန့ၢ်ဘၣ်တၢ်ဘၣ်. အဂ့ၢ်ဒ်အံၤ, သုတဃ့ဘၣ်တၢ်ဘၣ်. သုဃ့တၢ်ဒီးတန့ၢ်ဘၣ်တၢ်ဘၣ်. အဂ့ၢ်ဒ်အံၤ, သုဃ့ကမၣ်တၢ်, ဒ်သိးသုကအီၣ်လၢာ်ဂီၤတၢ်လၢသုတၢ်မုာ်တၢ်လၤအပူၤလီၤ. ပကဖးတဆၢန့ၣ်လီၤ. ပဝဲဒၣ်ယွၤအဖိယွၤလံၤသ့ၣ်တဖၣ်, ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢ ပသူၣ်စူၤသးဂဲၤစ့ၢ်ကီးလၢတၢ်ဃ့ဘါထုကဖၣ်, ဒီးပတဲစ့ၢ်ကီးလၢ တၢ်ထုကဖၣ်မ့ၢ် ပတၢ်သးထီၣ်သးလီၤ အဃိသတးဒီး လၢတၢ်မုၢ်လၢ်အပူၤန့ၣ် သးခုတက့ၢ်, လၢတၢ်နးတၢ်ဖှီၣ်န့ၣ် ဝံသးစူၤတက့ၢ်, လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. သူၣ်ခုသးခု သူၣ်ဖှံသးညီအခါဒီး ပသးပ့ၤနီၣ်ဘါထုကဖၣ်တၢ်သ့လီၤ. ဖဲဘၣ်ကိၢ်ဘၣ်ဂီၤအခါန့ၣ် အါဒၣ်တၢ်တက့ၢ် ပှၤထုကဖၣ်တၢ်ဆူ တၢ်ထုကဖၣ်အလီၢ်ခံန့ၣ် မ့ၢ်အပာ်ဃုာ်ဒီးတၢ်စူၢ်တၢ်နာ်စ့ၢ်ကီးဧါ. ပတၢ်ထုကဖၣ်အလီၢ်ခံန့ၣ် မ့ၢ်အပာ်ဃုာ်ဒီး တၢ်သူၣ်မံသးမုာ် တၢ်ဂၢၢ်တၢ်ကျၢၤကစီဒီဧါ. ဘါထုကဖၣ်လီၤ. ဘါထုကဖၣ်န့ၣ်ပျၢ်, ဘါထုကဖၣ်န့ၣ် ယဖိခွါ ယဖိမုၣ် ယဝၤ ယမိၢ်ယပၢ် ဘၣ်ဆၣ်သနာ်က့ဒီး တဘျီဘျီန့ၣ် ယထံၣ်ဘၣ်ယဖိယလံၤသ့ၣ်တဖၣ် လၢအတၢ်ထုကဖၣ်အပူၤန့ၣ် အိၣ်ဒီးတၢ်စူၢ်တၢ်နာ်ဘၣ်. နဘါထုကဖၣ်န့ၢ်အီၤတၢ်ဝံၤ လီၢ်ခံတသီန့ၣ် မၤဝဲတမျိုး တဘျီဘျီန့ၣ် ဃ့ၢ်တၢ်လၢကစၢ်အဂၤသ့ၣ်တဖၣ်အအိၣ်, တၢ်စူၢ်တၢ်နာ်သ့ၣ်တဖၣ်န့ၣ်, အဃိသတးဒီး တၢ်ထုကဖၣ်အလီၢ်ခံန့ၣ် ကဘၣ်အိၣ်စ့ၢ်ကီးဒီး တၢ်စူၢ်တၢ်နာ် ဒီးတၢ်ဂၢၢ်တၢ်ကျၢၤစ့ၢ်ကီးန့ၣ်လီၤ. တၢ်ထုကဖၣ်တၢတဘီန့ၣ် အကျင့်နှင့်တွဲသော ဆုတောင်းခြင်း တၢ်ထုကဖၣ်လၢ အအိၣ်ဒီးတၢ်မၤ, တၢ်မၤ, တၢ်ထုကဖၣ် လံာ်မၤတၢ်အဆၢဒိၣ် 10 အဆၢဖိ 1 ဒီး 2 ဖဲန့ၣ်လီၤ. လံာ်မၤတၢ်အဆၢဒိၣ် 10 အဆၢဖိ 1, 2 နီၤ, ဒီးမတၤတဂၤအမံၤစီၤကန့လံ, သုးဖိ 100 အခိၣ်, ဘၣ်ဃးဒီးသုးဖိတဖု ကိးအမံၤလၢအံၤတလံ, အိၣ်ဝဲလၢကဲစၤရံ, ကဲစၤရံအပူၤတဂၤလီၤ. အဝဲဒၣ်န့ၣ် ဒီးအပှၤဟံၣ်ဖိခဲလၢာ်မ့ၢ်ပှၤလၢအယူးယီၣ်ဒီးပျံၤယွၤ, ဒီးမၤတၢ်သးကညီၤလၢပှၤဂီၢ်မုၢ်ဂီၢ်ပၤအါမး, ဒီးဃ့ဘါထုကဖၣ်ယွၤတဘိယူၢ်ဃီလီၤ. ဒီးလၢအထံၣ်တၢ်လၢညါ ခီဖျါတြၢၤကလာ်အပူၤ, လၢ 9 နၣ်ရံၣ်ဃၣ်ဃၣ်န့ၣ် ထံၣ်ဘၣ်ယွၤအကလုၢ်တဂၤဟဲနုာ်ဆူအအိၣ်, ဒီးစံးဘၣ်အီၤ, စီၤကန့လံဧၢ, ဒီးတုၤအကွၢ်ထံအီၤဒီး ဘၣ်ပျံၤဘၣ်ဖုးဒီးစံးဝဲဒၣ်, ကစၢ်ဧၢ, မ့ၢ်မနုၤလဲၣ်. ဒီးစံးဘၣ်အီၤ, နတၢ်ထုကဖၣ်, ဒီးနတၢ်ဟ့ၣ်သးကညီၤတၢ်တဖၣ်န့ၣ် ထီၣ်ဘးလၢယွၤအမဲာ်ညါ, လၢတၢ်သ့ၣ်နီၣ်ထီၣ်က့ၤအဂီၢ်လံ. စီၤကန့လံ အပှၤဟံၣ်ဖိ, ပှၤလၢအယူးယီၣ်ယွၤ ဒီးမၤတၢ်သးကညီၤလၢပှၤဂီၢ်မုၢ်ဂီၢ်ပၤအါမး ဒီးဃ့ဘါထုကဖၣ်ယွၤတဘိယူၢ်ဃီန့ၣ်, တၢ်မၤဂ့ၤသ့ၣ်တဖၣ် ကစၢ်ယွၤထံၣ်, တၢ်မၤဂ့ၤသ့ၣ်တဖၣ် တသးပ့ၤနီၣ် ဟံၣ်ဖိဃီဖိသ့ၣ်တဖၣ်အံၤ အတၢ်မၤဂ့ၤဘၣ်. အဃိသတးဒီး တၢ်ထုကဖၣ်အံၤမ့ၢ် တၢ်ဘၣ်ယွၤအသး ခီဖျိ ကစၢ်ယွၤ သ့ၣ်နီၣ်ထီၣ်က့ၤ အဝဲဒၣ်သ့ၣ်တဖၣ် အတၢ်မၤဂ့ၤအဃိသတးဒီး ကစၢ်ယွၤဂ့ၢ်လိာ် တၢ်ထုကဖၣ်လၢဟံၣ်ဖိဃီဖိတဒူၣ်အံၤ, ခိၣ်နၢ်တဂၤအံၤ, ထုကဖၣ်ဝဲတသ့ဘၣ်. ကစၢ်ယွၤကဘၣ်မၤလၢပှဲၤလီၤ. တၢ်ထုကဖၣ်ခံမံၤတမံၤ, နှလုံးကြေကွဲစွာနှင့်ဆုတောင်းခြင်း, တၢ်ထုကဖၣ်လၢအိၣ်လၢပှဲၤဒီးတၢ်သူၣ်ကၢ်သးလီၤ. လံာ်ခံစီၤပၤ ဆၢဒိၣ် 20 ဆၢဖိ 1 တုၤလၢ 4 လီၤ. တၢ်လၢမုၢ်နံၤတဖၣ်န့ၣ် စီၤဃံးစကံယၤဆါတုၤ ဆါဝဲတုၤအကသံတ့ၢ်လီၤ. ဒီးစီၤအၤမိးအဖိခွါဝံၡၡၣ်န့ၣ် လဲၤဆူအအိၣ်ဒီးစံးဘၣ်အီၤ, မၤလိာ်နဟံၣ်နပှၤဟံၣ်ဖိအတၢ်တက့ၢ်. အဂ့ၢ်ဒ်အံၤ, နကသံဒီးနတမူဘၣ်လီၤ. ဒီးအဝဲဒၣ်ဃၣ်ဃီၤအမဲာ်ဆူတၢ်ဒုး, ဒီးဘါထုကဖၣ်ယွၤ, ဒီးစံးဝဲဒၣ်, ယွၤဧၢ, ယလဲၤတၢ်လၢနမဲာ်ညါ, လၢတၢ်မ့ၢ်တၢ်တီအပူၤ, ဒီးလၢယသးဒီဖျၢၣ်, ဒီးယမၤတ့ၢ်တၢ်လၢအဂ့ၤလၢနမဲာ်န့ၣ် သ့ၣ်နီၣ်ထီၣ်က့ၤလၢ်ယၤတက့ၢ်. ဒီးစီၤဃံးစကံယၤဟီၣ်ဝဲနးမးလီၤ. ဒီးစီၤယၡါယၤတချုးတုၤဒံးဘၣ်လၢတၢ်အဂၢၢ်အသးကံၢ်ပူၤန့ၣ် တၢ်မၤအသးလၢယွၤကလုၢ်ဘၣ်အီၤ, ဒီးစံးဝဲဒၣ်, က့ၤကဒါက့ၤဒီးစံးဘၣ်စီၤဃံးစကံယၤ, ယပှၤဂီၢ်မုၢ်အခိၣ်, ယွၤ, နပၢ်စီၤဒၤဝံးအကစၢ်စံးဒ်အံၤ, ယနၢ်ဟူနဘါထုကဖၣ်တၢ်လံ, ယထံၣ်နမဲာ်ထံလံ, ကွၢ်ကွၢ်, ယကမၤဘျါက့ၤနၤလီၤ. တၢ်ဃ့ထုကဖၣ်လၢသူၣ်ကံၢ်သးလဲ လၢတၢ်သူၣ်ကၢ်သးလီအပူၤ, မ့ၢ်တၢ်ထုကဖၣ်လၢကစၢ်ယွၤဂ့ၢ်လိာ်ဝဲတသ့စ့ၢ်ကီးန့ၣ်လီၤ. သၢဘီတဘီ, ယုံကြည်ခြင်းနှင့်တွဲသောဆုတောင်းခြင်း, တၢ်ထုကဖၣ်လၢအအိၣ်ဒီးတၢ်နာ်န့ၣ်လီၤ. လံာ်ဒၤနံးယ့လးအဆၢဒိၣ် 2, ဖဲန့ၣ်န့ၣ် ပကထံၣ်ဘၣ်စီၤဒၤနံးယ့လးအဂ့ၢ် ပကဖး ဆၢဒိၣ် 12, 15 ဘၣ်နီၤ, 16 ဒီးဆူညါလီၤ. ဒီးစီၤဒၤနံးယ့လး လဲၤနုာ်ဆူစီၤပၤအအိၣ်ဒီးဃ့ကညးစီၤပၤလၢအကဟ့ၣ်လီၤအီၤလၢအဆၢကတီၢ်ဒီးသးကဖးလၢအဒိၣ်အယိာ်လၢစီၤပၤအမဲာ်ညါလီၤ. တုၤနုၤတစုစီၤဒၤနံးယ့လးလဲၤဆူအဟံၣ်, ဒီးဘိးဘၣ်သ့ၣ်ညါအဂီၢ်မီၢ်, ဒီးစီၤဃနၤနယၤ, စီၤမံၡအ့လး, ဒီးစီၤယ့စၤစရၤ, ဒ်သိးကဃ့လၢမူခိၣ်အကစၢ်အတၢ်သးကညီၤ လၢတၢ်အိၣ်ခူသူၣ်တမံၤအံၤအဂ့ၢ်, လၢပှၤသုတမၤဟးဂီၤစီၤဒၤနံးယ့လးဒီးအဂီၢ်မီၢ် အိၣ်ဒီးဘၤဘူလိၣ်အပှၤကူၣ်တၢ်သ့အဂၤတဖၣ်တဂ့ၤလီၤ. တုၤနုၤတဘျီတၢ်လီၣ်ဖျါထီၣ်တၢ်ခူသူၣ်တမံၤန့ၣ် လၢတၢ်ထံၣ်တၢ်လၢမုၢ်နၤဒီးစီၤဒၤနံးယ့လးစံးထီၣ်ပတြၢၤမူခိၣ်အကစၢ်လီၤ. တၢ်တမံၤလၢပတသ့ၣ်ညါအီၤဘၣ်, တၢ်တမံၤလၢပှၤဂၤအတၢ်ထံၣ်အပူၤ အတၢ်မံမီၢ်အပူၤန့ၣ် ပကထံၣ်အီၤအဂီၢ်ဒုး တညီစ့ၢ်ကီးဘၣ်. ဘၣ်ဆၣ်သနာ်က့ဒီး စီၤဒၤနံးယ့လးအတၢ်နာ်တမံၤအံၤ ကစၢ်ယွၤလၢအနာ်ဝဲတဂၤအံၤန့ၣ် ဘိးဘၣ်သ့ၣ်ညါအီၤကသ့ သ့ဝဲ, ဒုးသ့ၣ်ညါအီၤသ့ဝဲ ဒုးထံၣ်အီၤသ့ဝဲလီၤန့ၣ် ကဃ့တၢ်လၢယွၤလီၤ. ဃုာ်ဒီးအတံၤသကိးသ့ၣ်တဖၣ်အတၢ်ထုကဖၣ် လၢတၢ်နာ်နီၢ်နီၢ်အပူၤအဃိသတးဒီး စီၤဒၤနံးယ့လးအတၢ်ထုကဖၣ်အံၤစ့ၢ်ကီး ကစၢ်ယွၤဂ့ၢ်လိာ်ဝဲတသ့ဘၣ်. ယွၤကဘၣ်တူၢ်လိာ် ကဘၣ်မၤလၢပှဲၤလီၤ. ကသ့သစ္စာနှင့်ဆိုင်သောဆုတောင်းခြင်း, တၢ်ထုကဖၣ်လၢအအိၣ်ဒီးတၢ်အၢၣ်လီၤအီလီၤ. ယကွဲးနီၣ်တၢ် ခံၡမူၤအ့လးအဆၢဒိၣ် 1 ဆၢဖိ 10 န့ၣ် ပကထံၣ်ဘၣ် နီၢ်ဃါနၤအတၢ်ထုကဖၣ်လီၤ. နီၢ်ဃါနၤအတၢ်ထုကဖၣ် တၢၡမူၤအ့လး အဆၢဒိၣ် 1 အဆၢဖိ 10. ဒီးပိာ်မုၣ်န့ၣ်စံးဝဲဒၣ်, အိ ယကစၢ်ဧၢ, နသးသမူဝဲ, ယကစၢ်ဧၢ, ယမ့ၢ်ပိာ်မုၣ်တဂၤလၢအဆၢထၢၣ်ဘါထုကဖၣ်တၢ်လၢနဃၢၤဖဲအံၤလီၤ. ယဘါထုကဖၣ်လၢဖိသၣ်တဂၤအံၤအဂ့ၢ်, ဒီးယွၤဟ့ၣ်လီၤတၢ်လၢယဃ့လၢအီၤလီၤ. ဒီးယဒုးလိၣ်စ့ၢ်ကီးအီၤလၢယွၤ, တစိၤဒၣ်အီၤကဘၣ်တၢ်ဒုးလိၣ်အီၤလၢယွၤလီၤ. ဒီးအဝဲဒၣ်ဘါထုကဖၣ်ယွၤဖဲန့ၣ်လီၤ. နီၢ်ဃါနၤအိၣ်ဒီးအတၢ်ထုကဖၣ်လီၤ. တၢ်လၢအသးလီဝဲအဒိၣ်ကတၢၢ်န့ၣ် မ့ၢ်ကဒိးန့ၢ်ဖိနီၤ. လၢအတၢ်ဒိးန့ၢ်ကစၢ်ယွၤမ့ၢ်ဟ့ၣ်, ကစၢ်ယွၤဧၢ, နမ့ၢ်ဟ့ၣ်ယၤန့ၣ် ယကဟ့ၣ်က့ၤဆူနၤလီၤအသိးန့ၣ်, မ့ၢ်စ့ၢ်ကီးတၢ်အၢၣ်လီၤအီလီၤတၢ်ဒီးယွၤ လၢတၢ်ထုကဖၣ်အံၤအဃိ, ဒ်အၢၣ်လီၤအီလီၤအသိးန့ၣ် မၤလၢပှဲၤဝဲ ယွၤနီၢ်ဃါနၤအတၢ်ထုကဖၣ်အံၤ ကစၢ်ယွၤဂ့ၢ်လိာ်ဝဲတသ့စ့ၢ်ကီးဘၣ်. ကစၢ်ယွၤတူၢ်လိာ်ဝဲ, ဆိၣ်ဂ့ၤဝဲလီၤ. ယဲၢ်ဘီတဘီဒီးကတၢၢ်တဘီလီၤ. ချီးမွမ်းခြင်းနှင့်ဆိုင်သော ဆုတောင်းခြင်း, တၢ်ထုကဖၣ်လၢအပှဲၤဒီးတၢ်စံးထီၣ်ပတြၢၤလီၤ. တၢ်စံးထီၣ်ပတြၢၤလီၤ. ဖံလံးပံးအဆၢဒိၣ် 4 အဆၢဖိ 6, ဖံလံးပံးအဆၢဒိၣ် 4 အဆၢဖိ 6, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. သုသူၣ်ဆူသးဆူအံၤ, မ်အိၣ်ဖျါလၢပှၤခဲလၢာ်အမဲာ်ညါတက့ၢ်. ကစၢ်အိၣ်ဘူးတ့ၢ်လီၤ. သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်, ဒီးလၢတၢ်ဃ့ကညး, အိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်န့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၢ်ကယဲၢ် ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသးဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. စီၤပီလူးစီၤစံလၤ, သ့ၣ်ညါဘၣ်ဝဲလီၤ. တၢ်ဘံဃာ်ဒီးထးသွဲနီၤ, ကဘၣ်အိၣ်လၢဃိာ်ပူၤ, ကီခဲကစီဒီ, သ့ၣ်နီၣ်ဝဲတညီကဲၣ်ဆိးဘၣ်, ဆၢထၢၣ်ဝဲန့ၣ် တမ့ၢ်ကညီကဲၣ်ဆိးဘၣ်, ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. သ့ၣ်ညါတၢ်ကဘၣ်စံးဘျုးယွၤလီၤ. ကီဂ့ၤခဲဂ့ၤ ကိၢ်ဂ့ၤဂီၤဂ့ၤ, တၢ်ဖှိၣ်ထီၣ်သးလီၤ. ဒ်လဲၣ်, ဒီပုၢ်ဝဲၢ်ဧၢ, သ့ဒၣ်ပစံးဘျုးယွၤလီၤမး. ကဲ, ကစံးဘျုးယွၤလီၤ. စံးထီၣ်ပတြၢၤယွၤအဃိသတးဒီး အတၢ်ထုကဖၣ်သ့ၣ်တဖၣ် လၢပှဲၤဒီးတၢ်စံးဘျုးစံးထီၣ်ပတြၢၤထီၣ်ဘးဆူယွၤအအိၣ်, ကစၢ်ယွၤကတဲာ်ကတီၤက့ၤ တၢ်ဆိၣ်ဂ့ၤတၢ်ထူၣ်ဖျဲးသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကတိၤလၢခံကတၢၢ်, တၢ်ဂ့ၢ်ယဲၢ်ဘီဒ် လီၤဆီဒၣ်တၢ် တၢ်ထုကဖၣ်လၢကစၢ်ယွၤဂ့ၢ်လိာ်ဝဲတသ့, ယဲၢ်တဘီန့ၣ် တၢ်ထုကဖၣ်လၢအအိၣ်ဒီးတၢ်မၤ, တၢ်ထုကဖၣ်လၢအအိၣ်ဒီးတၢ်သူၣ်ကၢ်သးလီ, တၢ်ထုကဖၣ်လၢအအိၣ်ဒီးတၢ်နာ်လၢလၢပှဲၤပှဲၤ, တၢ်ထုကဖၣ်လၢအအိၣ်ဒီးတၢ်အၢၣ်လီၤအီလီၤ, ဒီးတၢ်ထုကဖၣ်လၢအအိၣ်ဃုာ်ဒီးတၢ်စံးထီၣ်ပတြၢၤန့ၣ်လီၤ. ယနၢ်ဟူနီၤ, သရၣ်တဂၤတဲဝဲဒၣ် ပူ တဲဘၣ်ပှၤပူတခါမ့ၢ်နီၤ, လၢပှၤဖးယိာ်တဘ့ၣ်အပူၤန့ၣ်နီၤ, ထိၣ်ဒ့ၣ်သ့ၣ်တဖၣ်ပာ်ဖှိၣ်ထီၣ်အသး, ဒီးထိၣ်ဒ့ၣ်စီၤပၤတဘ့ၣ်န့ၣ်နီၤ, အဝဲဒၣ်ပၢၤဝဲဒၣ်ထိၣ်ဒ့ၣ်တဖၣ် တၢ်ဆၢကတီၢ်လဲၤတရံးသး တကတီၢ်ဘၣ်တကတီၢ် တစိၤဘၣ်တစိၤဒီး အဝဲဒၣ်ကွၢ်ဝဲဒၣ်ထိၣ်ဒ့ၣ်သ့ၣ်တဖၣ်န့ၣ်နီၤ, ထိၣ်ဒ့ၣ်အစီၤပၤတဘ့ၣ်န့ၣ်, ထိၣ်ဒ့ၣ်တဖၣ်အံၤအတၢ်အါထီၣ်တအိၣ်ဘၣ်နီၤ, အိၣ်ဒၣ်တၢ်ထံလီၤစှၤလီၤလီၤ ဘၣ်မနုၤလဲၣ်နီၤ, ဒီးကိးဝဲဒၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် ကဲဃုထံၣ်သ့ၣ်ညါနီၤ, ပဝဲဒၣ်ထိၣ်ဒ့ၣ် ပှၤဂီၢ်မုၢ်သ့ၣ်တဖၣ် ဘၣ်မနုၤပတအါထီၣ်လဲၣ်နီၤ, ဘၣ်မနုၤပစှၤလီၤလဲၣ်. ပှၤကူၣ်ဘၣ်ကူၣ်သ့တဖၣ် ဃုထံၣ်သ့ၣ်ညါအီၤ လီၢ်ခံကတၢၢ်လီၤ ဟ့ၣ်ထီၣ်ဝဲဒၣ်တၢ်အဆၢနီၤ. ကစၢ်စီၤပၤဧၢနီၤ, ပဝဲဒၣ်ထိၣ်ဒ့ၣ်သ့ၣ်တဖၣ်အံၤ ပယူၤတသ့ဘၣ်နီၤ, ပဃ့ၢ်တချ့ဘၣ်, ပမၤစၢၤလိာ်ပသးစ့ၢ်ကီးတသ့ဘၣ်နီၤ, ပကတြီဆၢ ဒုၣ်ဒါလၢကမၤဟးဂီၤ ပစၢၤပသွဲၣ်သ့ၣ်တဖၣ်စ့ၢ်ကီး ပတြီဆၢတန့ၢ်တသ့စ့ၢ်ကီးဘၣ်နီၤ. ဒီးစီၤပၤနၢ်ဟူနီၤ, ထိၣ်ဒ့ၣ်အစီၤပၤတဘ့ၣ် ကဲကိးဖှိၣ်ရိဖှိၣ်ထိၣ်ဒ့ၣ်တဖၣ်နီၤ, ဒီးမၢအဝဲဒၣ်သ့ၣ်တဖၣ်ဟဲမၤလိတၢ် ဒီးတၢ်ကိးဖှိၣ်ရိဖှိၣ်ထိၣ်ဒ့ၣ်သ့ၣ်တဖၣ်လီၤ. ဒီးပှၤယိၤပူၤကဲ အဆိကတၢၢ်တသီ သုဘၣ်ယူၤလိသုသး ယူၤလီၤနီၤ, ယူၤလၢအဘူး, ယူၤဝံၤဘျီန့ၣ် ယူၤလၢအယံၤ, ကဲတနွံအတီၢ်ပူၤန့ၣ် ယူၤဘၣ်လံနီၤ, ကဲအဆင်ပြေလံ. ကဲသုဘၣ်ဟ့ၣ်လီၤသုကလုၢ်နီၤ, ဖဲတၢ်ကီတၢ်ခဲဘၣ်သုအခါန့ၣ် သုဘၣ်ဟ့ၣ်သုကလုၢ်ဒ်လဲၣ်နီၤ, မၤလိ ဒီးသိၣ်လိန့ၢ်ဝဲ, တၢ်ကီတၢ်ခဲဘၣ်ယၤလံနီၤ, ဟဲမၤစၢၤယၤ, ကလုၢ်န့ၣ်ကဘၣ်ဟဲထီၣ်ဝဲဒ်လဲၣ်, ကဘၣ်ကိးဝဲဒ်လဲၣ်, တၢ်မၤလိဝဲဒၣ်သ့ၣ်တဖၣ်, တၢ်သိၣ်လိဝဲဒၣ်သ့ၣ်တဖၣ် တနွံဘၣ်လံ. သုမ့ၢ်နၢ်ဟူ သုတံၤသကိးသ့ၣ်တဖၣ်ကိးဒ်အံၤန့ၣ်နီၤ, သ့ၣ်ညါလၢအဝဲဒၣ်သ့ၣ်တဖၣ်လိၣ်တၢ်မၤစၢၤလီၤ ဒီးလဲၤဒီးမၤစၢၤ ကဲသုဘၣ်ယူၤတဖုတဖုနီၤ, ဒီးခံတနွံ သုဘၣ်ယူၤတဖုတဖု, ဒီးသုဘၣ်စိာ်လိာ်သုသး, အဝဲတဖုန့ၣ်ကဘၣ်စိာ်န့ၢ်တဖု ဒီးယူၤ, ကဲတနွံဒီးပူၤဒီးမၤဝဲဘၣ်ကီလီၤ, ကျဲးစၢးသကိးဝဲ, အခီပညီ ပှၤလၢအဆူးအဆါဘၣ်ဒိဘၣ်ထံးမုၢ်နီၤ အဝဲသ့ၣ်တဖၣ်ကစိာ်ဝဲဒီးကယူၤ, ကယူၤပူၤဖျဲးန့ၢ်ဝဲ တၢ်ခဲလၢာ်နီၤ, တလါပှဲၤထီၣ်နီၤ, ထိၣ်ဒ့ၣ်အစီၤပၤန့ၣ် သိၣ်လိအဂ့ၤကတၢၢ်လီၤ, အဂ့ၤကတၢၢ်လီၤ, ဒီးမၤဝဲဘၣ်ကိးဂၤဒဲးလီၤ. ကဲနီၤ သုတၢ်မၤလိ မၤဒိးဖျိလံနီၤ, က့ၤလၢသုတၢ်အိၣ်တၢ်ဆိးအလီၢ်တက့ၢ်နီၤ. ထိၣ်ဒ့ၣ်သ့ၣ်တဖၣ်န့ၣ် တက့ၤယူၤဝဲဘၣ်, က့ၤဒၣ်ကီကး ကီကး ကီကးနီၤ, မၤန့ၢ်တၢ်သိၣ်လိမနုၤလဲၣ်နီၤ, စီၤပၤသိၣ်လိ ထိၣ်ဒ့ၣ်စီၤပၤသိၣ်လိ ကဘၣ်ယူၤဝဲဒၣ် ဘၣ်ဆၣ်သနာ်က့ဒီးတၢ်မၤလိဝံၤလံနီၤ, တၢ်ကလုၢ်ဟဲလၢက့ၤနီၤ, သုမၤလိတၢ်ဝံၤလံ ဘၣ်ဆၣ်ဒီး အက့ၤဒၣ်ကးကီကးကီ, တက့ၤယူၤဝဲဘၣ်, ဒီးက့ၤလၢကျဲဒီး အဖိသၣ်ဃၣ် အမံၤလၢ်သ့ၣ်တဖၣ်ဖီအီၣ်ဒၣ်အီၤ ဒ်န့ၣ်စ့ၢ်ကီးလီၤ. ပဖျိထီၣ်ကၠိတနံၣ်အံၤဒီး ပမ့ၢ်ဆိကတီၢ်ကွံာ် တၢ်မၤလိလၢခဲမုၢ်ဆ့ၣ်န့ၣ် လၢခံတနံၤစ့ၢ်ကီးန့ၣ် ပကမ့ၢ်ဒၣ်ပှၤတသ့လံာ်လီၤ. ပမ့ၢ်တ့ၢ်လံပှၤခရံာ်ဖိလံ, နကီၢ်လံ အါမးလီၤနီၤ, တမံခ့ဘၣ် အိၣ်ဆၢကိးကတီၢ်ဒဲး. တၢ်တဲနီၤ, တမံၤလၢကဲထီၣ်တၢ်မၤလိလၢပဝဲဒၣ်သ့ၣ်တဖၣ်အဂီၢ်ဂီၢ်, ပကနၢ်ဟူစ့ၢ်ကီးလီၤ. ပကနၢ်ဟူဘၣ်တုၤလံနီၤ, ဘၣ်ထွဲဒီးခ့ယုၢ် ဒီးတၤယုၢ် လၢအအိၣ်လၢ ကီၢ်အၤဖရံကၤ အပှၤယိာ်ပူၤ, ခ့ယုၢ်တဒုန့ၣ်နီၤ, မံလၢမုၢ်နၤကဒီး အဝဲဆိကမိၣ်ဝဲဒ်လဲၣ်နီၤ, ခဲမုၢ်ဆ့ၣ်န့ၣ် ယကအီၣ်ဘၣ်တၤယုၢ်အညၣ်အဂီၢ်န့ၣ်နီၤ, ယကဘၣ်ဃ့ၢ်ချ့န့ၢ်အဝဲတသ့ ဒ်န့ၣ်အသိးလီၤ တၤယုၢ်တဒုန့ၣ် မံလၢမုၢ်နၤဒီးဆိကမိၣ်လီၤ. ခီမ့ၢ်စ့ၢ်တနံၤန့ၣ် ယဒုၣ်ယဒါဒ်မ့ၢ်ခ့ယုၢ်ဝဲန့ၣ် ယမ့ၢ်အတၤအီၣ်, ယမ့ၢ်ဃ့ၢ်ချ့န့ၢ်အီၤမး, ယကပူၤဖျဲးဒီးအီၤလီၤ. ဆိကမိၣ်ဒ်န့ၣ်ဒီး ကျဲးစၢးစ့ၢ်ကီး မၤဂ့ၤထီၣ်ဝဲဒၣ်သ့ၣ်တဖၣ် အတၢ်ဃ့ၢ်စ့ၢ်ကီးန့ၣ်လီၤ. ပမ့ၢ်ပျဲကစၢ်ယွၤစိာ်ထီၣ်ပှၤန့ၣ် မုၣ်ကီၤလံၢ် ဆီၣ်လီၤဃံၤပှၤတန့ၢ်နီတဘျီဘၣ်. ဒီး မုၢ်ဟါနၣ်ရံၣ်ဝဲအံၤ မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလီၤပသးတဆံးတက့ၢ်. ပမ့ၢ်ယွၤအပှၤဂီၢ်မုၢ် ဒီးပကမူဒံးဆူညါလၢယွၤအလၤကပီၤအဂီၢ်, ဒီးပတၢ်စူၢ်တၢ်နာ်အပူၤစ့ၢ်ကီး ပကကဲထီၣ်စ့ၢ်ကီး ယွၤအလၤကပီၤအဂီၢ်လီၤ. ကတိၤဒိအဆၢဒိၣ် 18 အဆၢဖိ 9 န့ၣ်, ပှၤလၢအနၢ်ဟူဘၣ်ဆၣ်ဃၣ်ကွံာ်အနၢ်ဒ်သိး အသုတနၢ်ဟူတၢ်သိၣ်တၢ်သီတဂၤန့ၣ် အတၢ်ထုကဖၣ်ကကဲထီၣ်လၢတၢ်သးဘၣ်အၢလီၤ. ကစၢ်ယွၤကဆိၣ်ဂ့ၤကလုၢ်ကထါ, ဆိၣ်ဂ့ၤပှၤကိးဂၤစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ. စံးဘျုးဘၣ်သရၣ်